ဒုးကနၣ်တၢ်ဖိခဲလၢာ်သ့ၣ်သုအိၣ်ဆူၣ်သုဝဲကနီၣ်ဂၤဒဲးကစီဒီဧါ, အဝဲမ့ၢ်ကညီစှီၤထါအသနၢၣ်လၢစှီၤကျီယီၤကျၢၤန့ၣ်လီၤ. ဒ်လၢအပူၤကွံာ်ပရၤလီၤဒုးနၢ်ဟူပာ်စၢၤလံသုဝဲပှၤဒုးကနၣ်တၢ်ဖိလၢတၢ်ဖးသူမှဲကျိဒီးသ့ၣ်ခိၣ်သဲးဖီအထါစံးပာ်အခီပညီတဆီဘၣ်တဆီလံအသိး အိၣ်တ့ၢ်လီၤတဲာ်က့ၤလၢလီၢ်ခံကတၢၢ်လၢအမ့ၢ်ဝဲဒၣ်သ့ၣ်ခိၣ်သဲးဖီစံးပာ်လီၤက့ၤကဒီးတၢ်လၢထါအပူၤ လၢတၢ်ကမၤကဒီးအသးလၢသူမှဲကျိဒီးဒူရၤမတံလၢခါလၢကဟဲဝံၤဒီး အဖိအလံၤသံကွၢ်အီၤ အလီၢ်ခံဃိအမဲာ်ညါယိၤ, ပကဟးထီၣ်ဘၣ်ဒ်လဲၣ်ဒီးပကလဲၤအိၣ်ဘၣ်ဖဲလဲၣ်. ဒီးအဝဲစံးဆၢအဖိအလံၤမုၢ်တနၤလၢပဟးထီၣ်န့ၣ် ပကဟးထီၣ်ဒ်ပံာ်ဖိဘျါဖိအသိးဒီးဒ်နါကူၣ်လံယူၤလၢမူဒီအသိး, ဒီးပကလီၤတဲာ်လၢဟီၣ်ခိၣ်ဒီတဘ့ၣ်အဖီခိၣ်သကုၤဆးဒးဒီး ပကမူလၢဒ့ၣ်ဘုညၣ်ပဲာ်အကျါခဲလၢာ်လီၤ. သ့ၣ်ခိၣ်သဲးဖီအစၢၤကလီၤတိာ်န့ၣ် သုတဘၣ်ယိၣ်တဂ့ၤ. ဒီးမုၢ်တနၤလၢအဝဲသ့ၣ်ကဟးထီၣ်န့ၣ် အဝဲသ့ၣ်လုၢ်ထီၣ်တၢ်ပာ်ထီၣ်တၢ်ဒ်အတၢ်စူၢ်တၢ်နာ်အကျိၤကွၢ်အိၣ်ဝဲအသိး, ဒီးတၢ်သီၣ်တထူၣ်တထီလၢမူဒီ လၢသူမှဲခံတခီန့ၣ် သိၣ်အီၤဝဲဒ်သိးဒီးပယိၤအီထံအသိး, ဒီးလၢသူမှဲထးတခီန့ၣ် သိၣ်အီၤဝဲဒ်သိးဒီးပကူၤအီထံအသိး, ဒီးဖဲခရံာ်နံၣ် 1100 ဒီး 1800 အတၢ်ဘၢၣ်စၢၤအဝဲန့ၣ် သ့ၣ်ခိၣ်သဲးဖီတၢတဒူၣ်ဒီးအဖိအလံၤဒီးအကသ့ၣ်တံၢ်ကဆီကွါတဖၣ် ဘၣ်ဟးထီၣ်ကွံာ်လၢသူမှဲခံပၢၢ်တုၤလၢသူမှဲထးလၢဃိာ်ကစၢ်ဝၤကစၢ်အဃိ ဒ်သ့ၣ်ခိၣ်သဲးဖီစံးပာ်ဝဲအသိးန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ် တၢ်မၤတ့ၢ်ကဒီးအသးလၢအါနံၣ်အါနၣ်ဝံၤအလီၢ်ခံ ဖဲ 1950 နံၣ်န့ၣ် ဒ်ထါအတၢ်စံးပာ်အိၣ်ဝဲဒၣ်အသိး သ့ၣ်ခိၣ်သဲးဖီအခီပညီ သုးခိၣ်သုးဖိလၢကညီဒီကလုာ်စၢဖှိၣ်ကရၢအတၢ်ကရၢကရိအဃိ ဒ်အနီၢ်ကစၢ်ဒၣ်ဝဲအတၢ်န့ၢ်သါအိၣ်ပာ်စၢၤအသိး စးထီၣ်အိးထီၣ်ကဒီးဝဲ သူမှဲခံပၢၢ်တုၤလၢသူမှဲထးကဒီးန့ၣ်လီၤ. ဒီးဖဲ 1995 နံၣ် ဃိာ်ကစၢ်ဝၤကစၢ် အိးထီၣ်ကဒီး အိးထီၣ်ကဒီး အိးထီၣ်ကဒီးလၢသူမှဲထးတဖု လၢအခိၣ်မ့ၢ်ဝဲဒၣ်သီခါခီၣ်တီၢ် ပှၤအမံၤလၢမီၢ်ငဲ ဒီးသီခါအဘှဲးခီန့ၣ်မ့ၢ်ဝဲဒၣ်အူသူၣ်စနၢ် ဒီးအကစၢ်စီၤပၤတခီမ့ၢ်ဝဲဒၣ်ပယီၤအသုးလီၤ. ဒုးဖျီထီၣ်ကွံာ်ကဒီးသုးခိၣ်သုးဖိခံဒူၣ်တဒူၣ်လၢအမ့ၢ်ဝဲကညီကလုာ်သုးခိၣ်သုးဖိသ့ၣ်တဖၣ် သူမှဲထးပၢၢ်တုၤလၢသူမှဲခံကဒီးန့ၣ်လီၤ. ဒီးထါအတၢ်စံးပာ်အံၤန့ၣ် တမ့ၢ်တၢ်တဲမုာ်နၢ်ဘၣ်. မ့ၢ်ပဝဲကညီကလုာ် အဝံတဂၤဂၤစံးပာ်ပာ်စၢၤဝဲလၢပဝဲဒၣ်ကညီကလုာ်အသုးမုၢ်သံၣ်ဘိအတၢ်န့ၢ်သါအဂီၢ်အဃိ မ့ၢ်တၢ်အခီပညီတခါလၢအသမူသံ အသမူဝဲသံတခါန့ၣ်လီၤ. တမ့ၢ်တၢ်အခီပညီလၢအသံတကလုာ်ဘၣ်. ဘၣ်ဆၣ်တၢ်အခီပညီလၢပကနၢ်ပၢၢ်အီၤအဂီၢ်န့ၣ် မ်ပကထိၣ်ကွၢ်က့ၤကဒီးဒီးပနီၢ်ကစၢ်အတၢ်လဲၤခီဖျိစးထီၣ်သးလၢ 1981 နံၣ်ဒီးတုၤလီၤလၢ 1995 နံၣ်ဒီးတုၤလီၤလၢအခဲအံၤ, ဒီးပှၤလၢအဟးထီၣ်ဘၣ်လၢထံချၢကီၢ်ချၢသ့ၣ်တဖၣ် လဲၤအိၣ်ဘၣ်လၢထံမုၢ်ကီၢ်ပၢသ့ၣ်တဖၣ်ခဲလၢာ် သ့ၣ်ခိၣ်သဲးဖီအထါစံးပာ်ဒီးပတၢ်လဲၤခီဖျိအခီပညီအတၢ်ဘၣ်ထွဲမ့ၢ် အမ့ၢ်ဘၣ်လိာ်သး မ့ၢ်အလီၤဂာ်လိာ်သး အန့ၣ်မ်ပကဟံးန့ၢ်က့ၤအခီပညီလၢအကဲဘျုးက့ၤဝဲလၢ ပဝဲကညီကလုာ်သုးမုၢ်သံၣ်ဘိအဂီၢ်လၢခါလၢကဟဲအဂီၢ်တက့ၢ်န့ၣ်လီၤ. ဆူတၢ်ဖးက့ၤတၢ်အခီပညီသ့ၣ်တဖၣ်ဒီး သ့ၣ်ခိၣ်သဲးဖီခံဒူၣ်တဒူၣ် တၢ်လၢအမၤတ့ၢ်လံအသးခံဝီတဝီလၢသူမှဲကျိလၢအမ့ၢ်ကညီကလုာ်သုးမုၢ်သံၣ်ဘိ သ့ၣ်ခိၣ်သဲးဖီအခီပညီ ကညီကလုာ်အသုးခိၣ်သုးဖိသ့ၣ်တဖၣ် ဒ်သုးခိၣ်သဲးဖီစံးပာ်တ့ၢ်အဖိအလံၤ တုၤမ့ၢ်အဝဲသ့ၣ်ဟးထီၣ်န့ၣ် ကဟးထီၣ်ဝဲဒ်ပံာ်ဖိဘျါဖိအသိး, လၢတၢ်အခီပညီတခီန့ၣ် တၢ်လၢပံာ်န့ၣ် မ့ၢ်တၢ်ဖိဃၢ်လၢပကိးဝဲဒၣ်လၢပအိၣ်လၢအဒိၣ်တကလုာ်လၢအအိၣ်ဒီးအဒံး, ဒီးဖဲအဒံးပှၢ်ထီၣ်အဆၢကတီၢ်ဒီးတၢ်စူၢ်လီၤသီဟီၣ်ခိၣ်လီၤကပၢၤအဆၢကတီၢ်န့ၣ်, ဖဲဟါလီၤခီတၢ်ခံးလီၤအဆၢကတီၢ် အဝဲသ့ၣ်ယူၤထီၣ်လၢမူခိၣ်ခဲလၢာ် ဖဲအယူၤဝဲန့ၣ် တဘ့ၣ်ဒီးတဘ့ၣ် ယူၤဒၣ်လၢအကျိၤ ယူၤဒၣ်လၢအကျဲအကျိၤကွၢ်ဒၣ်ဝဲလီၤ. တုၤမ့ၢ်လၢအဝဲသ့ၣ်လီၤတဲာ်တုၤက့ၤလၢဟီၣ်ခိၣ်လိၤ ဒီးအဒံးသ့ၣ်တဖၣ်လီၤထဲးကွံာ်လၢအလိၤလံန့ၣ်, အဝဲသ့ၣ်ဟးဃုလိာ်က့ၤအသးဒီး အ့ၣ်ဘူၣ်တၢ်လိာ်သးအမဲာ်, မ့မ့ၢ်လၢသ့ၣ်လၣ်အကျါန့ၣ် အဝဲသ့ၣ်ဝးသီၣ်သ့ၣ်လၣ်ဒီးအစုအခီၣ်ဒီး နၢ်ဟူလီၤက့ၤသးအကလုၢ်ဒီး လူၤဃုပာ်ဖှိၣ်ထီၣ်လီၤက့ၤအသးန့ၣ်ခဲလၢာ်, ဒီးတ့ထီၣ်က့ၤကဒီးအတၢ်ကရၢကရိအတၢ်အိၣ်တၢ်ဆိးလီၤ. ပကိးဝဲဒၣ်လၢဘျၢၣ်လၢတၢ်လီၢ်ဖဲအလီၤတဲာ်သကိးဝဲအလီၢ်သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢဘျါဖိတခီန့ၣ် တၢ်လၢဘျါန့ၣ်အိၣ်ဝဲအါကလုာ်လီၤ. ဘၣ်ဆၣ်နာ်သက့ သုးခိၣ်သဲးဖီတဲဝဲလၢဘျါဖိအဃိန့ၣ် အခီပညီ ဘျါလၢအဆံးကတၢၢ်တကလုာ် ပကိးဝဲဒၣ်လၢဘျါဖိဃ့ မ့ၢ်ဘျါဖိတကလုာ်လၢအအိၣ်ဖှိၣ်လၢလ့ပူၤလၢၢ်ပူၤအါအါဂီၢ်ဂီၢ်ဒီးဖဲမုၢ်ဟါလီၤ သီအဆၢကတီၢ်န့ၣ် အဝဲသ့ၣ်ဟးထီၣ်ဃုအီၣ်ဃုအီအဆၣ်တဘ့ၣ်လၢအကျိၤဒၣ်ဝဲ တဘ့ၣ်လၢအကျဲဒၣ်ဝဲလီၤ. ဘၣ်ဆၣ်ဒီးတချုးလၢမုၢ်ဆ့ၣ်ဝါထီၣ်ဒံးဘၣ်န့ၣ် အဝဲသ့ၣ်ဟဲက့ၤတုၤကဒါက့ၤလၢအတၢ်အိၣ်တၢ်ဆိးအလီၢ်အလီၢ်ကိးဘ့ၣ်ဒဲးဒီး ထံၣ်လီၤကဒါက့ၤအသးခဲလၢာ်လီၤ. ဒီးမ့မ့ၢ်လၢနါကူၣ်လံတခီန့ၣ် မ့ၢ်တၢ်ဖိဃၢ်တကလုာ်လၢအအိၣ်ဒီးအတၢ်ကပီၤအလွဲၢ်လါ လၢအမိၢ်ပှၢ်လၢအချၢဃံတကပၤန့ၣ် ဒီးတဘ့ၣ်ညါလၢအကးဘၢဃာ် လၢအကးဘၢဃာ်ဝဲဒီးအဒံး အဝဲသ့ၣ်ဃုအီၣ်အဆၣ် ယူၤဝဲလၢမုၢ်နၤခီတနီၤနီၤန့ၣ် မ့ၢ်လၢအဘၣ်လဲၤတၢ်ယံၤအဃိယူၤဝဲထီမးလီၤ. ဒီးဖဲအဝဲသ့ၣ်ယူၤအဆၢကတီၢ်န့ၣ် မ့ၢ်လၢအဒံးအိၣ်ခံကထၢအဃိ ဒ်သိးအဒံးအသကိးတဖၣ်ကထံၣ်အီၤအဂီၢ်, အဝဲသ့ၣ်အိးထီၣ်အဒံးလၢအကပၤ လၢအကးဘၢဃာ်ဝဲအတၢ်ကပီၤဒီးအတၢ်ကပီၤလါလါန့ၣ် လၢမုၢ်နၤခီတၢ်ခံးအဆၢကတီၢ်န့ၣ် ဖျါယံာ်မးလီၤ. ဒီးအဒံးန့ၣ်လၢအကးဘၢဃာ်အတၢ်ကပီၤန့ၣ် အိးထီၣ်ဝဲတထံၣ်ထံၣ် ကးဘၢဝဲတထံၣ်ထံၣ် ပၢၢ်တုၤလၢအလဲၤတုၤဝဲဒၣ်လၢတၢ်လီၢ်လၢအကလဲၤဝဲတစုန့ၣ်လီၤ. ဒီးသုးခိၣ်သဲးဖီန့ၣ်စံးဝဲ, ပကလီၤတဲာ်လၢဟီၣ်ခိၣ်ဒီတဘ့ၣ်အဖီခိၣ် သကုၤဆးဒး တၢ်အခီပညီမုၢ်ကိၢ်ဝဲတနံၤ ကညီကလုာ်သုးခိၣ်သုးဖိ အန့ၣ်အစၢၤအသွဲၣ်သ့ၣ်တဖၣ် ကလဲၤအိၣ်ဘၣ်လၢဟီၣ်ခိၣ်ဘီမုၢ်အထံအကီၢ် အထံဒိၣ်ကီၢ်လဲၢ်သ့ၣ်တဖၣ်အပူၤ ဃုာ်ဒီးအပှၤကမျၢၢ်ကမျၢၢ်လၢပိာ်အခံသ့ၣ်တဖၣ်န့ၣ်လီၤ. ဒီးစံးဝဲ ကမူလၢဒ့ၣ်ဘုညၣ်ပဲာ်အကျါလီၤ. တၢ်အခီပညီန့ၣ် အိၣ်ဝဲအါကလုာ် ဒ့ၣ်အိၣ်ဝဲအါကလုာ် ညၣ်အိၣ်ဝဲအါကလုာ်လီၤ. ဘၣ်ဆၣ်လၢဒ့ၣ်ဘုဒီးညၣ်ပဲာ် မ့ၢ်ဒ့ၣ်မ့ၢ်ညၣ်လၢအအိၣ်လၢထံခံကစၢၢ်ကျါပှၤယီၢ်အပူၤလၢပှၤကညီတအိၣ်ကိးနံၤဒဲးဘၣ်ဒီး ပှၤဃုအတၢ်ဖိသ့ၣ်တဖၣ်န့ၣ် လဲၤတတုၤကိးနံၤဒဲးဘၣ်အလီၢ် အဃိအဝဲသ့ၣ်ဃုထၢတၢ်အိၣ်တၢ်ဆိးလၢအဖိဒီးအလံၤသ့ၣ်တဖၣ် ကအိၣ်ဒီးတၢ်ဘံၣ်တၢ်ဘၢလီၤစိၤလီၤထီ လီၤစိၤဖိလီၤစိၤလံၤအဂီၢ်န့ၣ်လီၤ. တၢ်ကတိၤဒိအဝဲအံၤန့ၣ် ပှၤလၢညါတကသုၣ်န့ၣ် နၢ်ဟူဘၣ်ဝဲကိးဂၤဒဲးလီၤ. ဘၣ်ဆၣ်ဒီးအခီပညီဒ်လဲၣ်န့ၣ် ပှၤဒိကနၣ်တၢ်ဖိကနၢ်ဟူဘၣ်လၢစိၤဒီးဆၢကတီၢ်အခဲအံၤန့ၣ်မ့ၢ်ဝဲ မုၢ်ကအိၣ်ဝဲတနံၤ သုးခိၣ်သုးဖိအဖိအလံၤဒီးအပှၤကမျၢၢ်လၢအပိာ်လီၤအခံသ့ၣ်တဖၣ် ကအိၣ်မူဘၣ်လၢ ဟီၣ်ခိၣ်ဘီမုၢ်အထံအကီၢ်လၢအအိၣ်ဒီးတၢ်ဘံၣ်တၢ်ဘၢ လၢထံမုၢ်ကီၢ်ပၢၤ လၢထံမုၢ်ကီၢ်ပၢၤအထံအကီၢ်အတၢ်အိၣ်တၢ်ဆိး အပှၤကလုာ်အတၢ်အိၣ်တၢ်ဆိးအကျါန့ၣ်လီၤ. ဒီးလၢလီၢ်ခံကတၢၢ်လၢအစံးဝဲဒၣ် သ့ၣ်ခိၣ်သဲးဖီအစၢၤကလီၤတိၢ်န့ၣ် သုတဘၣ်ယိၣ်တဂ့ၤစ့ၢ်တၢ်န့ၣ် တၢ်အခီပညီ ကညီဒီကလုာ်စၢဖှိၣ်ကရၢ အသုးခိၣ်သုးဖိအစၢၤအသွဲၣ်ဒီးအပှၤကလုာ်သ့ၣ်တဖၣ် လၢပယီၤသးကမၤလီၤတိာ်ကွံာ်ဝဲဒီးကပာ်က့ၤဝဲလၢတၢ်ကွၢ်ကီအလီၢ်ထဲန့ၣ်တၢ်ဂီၤလီၢ်န့ၣ် မၤဝဲခဲလၢာ်တန့ၢ်ဘၣ်. မ့ၢ်လၢသုးခိၣ်သုးဖိဒီးအပှၤကမျၢၢ်သ့ၣ်တဖၣ်ဒီးအစၢၤအသွဲၣ်သ့ၣ်တဖၣ် အါဒံအါဂၤအိၣ်မူဘၣ်လံလၢထံကီၢ်လၢအအိၣ်ဒီးတၢ်ဘံၣ်တၢ်ဘၢအပူၤလံအဃိန့ၣ်လီၤ. ဒီးလုၢ်ဒီးတၢ်ဆူယွၤအအိၣ် မ့မ့ၢ်လၢမုၢ်ဆ့ၣ်မုၢ်ဂီၤအကျိာ်တခီန့ၣ် အခီပညီမ့ၢ်ဝဲဃ့ထီၣ်တၢ်မၤစၢၤ လၢပှၤလၢအမၤစၢၤတၢ်သ့သ့ၣ်တဖၣ်အအိၣ်, ဒီးတၢ်သီၣ်လၢမူဒီဒ်ပကိးအီထံပယိာ်အီထံအခီပညီ သိလ့ၣ်ဒီးကဘီယူၤအသီၣ်သ့ၣ်တဖၣ် လၢပတထံၣ်အမိၢ်ပၢ်ဘၣ်ဒၣ်လဲာ် ပနၢ်ဟူအကလုၢ်န့ၣ်လီၤ. အဝဲအံၤမ့ၢ်တၢ်အကံၢ်အလဲအတၢ်ဖးလီၤ. ဒီးမ့မ့ၢ်လၢတၢ်အကံၢ်အစီအတၢ်ဖးတခီန့ၣ် ပကစၢၢ်ဘျၢကွဲးဆီရဲၣ်က့ၤအီၤလၢ သုးခိၣ်သဲးဖီ သုးခိၣ်သုးဖိ သုးခိၣ်သဲးဖီအတၢ်စံးပာ်တၢ် ဒီးအဖိအလံၤလၢအမ့ၢ်ဝဲကညီကလုာ်သုးခိၣ်သုးဖိလၢအမ့ၢ်သုးခိၣ်သဲးဖီခံဂၤတဂၤ ဒီးအသုးမုၢ်သံၣ်ဘိဒီးအပှၤကလုာ်ဒီးအကမျၢၢ်လၢအမ့ၢ်သုးခိၣ်သုးဖိအစၢၤအသွဲၣ်သ့ၣ်တဖၣ် လၢဃိၣ်ကစၢ်ဝါကစၢ် လၢဃိၣ်ကစၢ်ဝါကစၢ်ခံဖုတဖုလၢအမ့ၢ်ပယီၤအသုးဒီးသီခါအူသုးစနၢ် ဒီးအပျဲၢ်တဖၣ်အဃိ အဝဲသ့ၣ်ဘၣ်ဟးထီၣ်ကွံာ် လၢသူမှဲအထးပၢၢ်တုၤလၢသူမှဲအခံလံန့ၣ် အဝဲသ့ၣ်ဃ့ထီၣ်တၢ်မၤစၢၤဆူ ဘီမုၢ်စၢဖှိၣ်ကရၢအအိၣ်ဒီးမ့ၢ်လၢဘီမုၢ်စၢဖှိၣ်ကရၢမၤစၢၤအဝဲသ့ၣ်အတၢ်ဃ့ထီၣ်အဃိ ထံကီၢ်လၢအအိၣ်ဒီးတၢ်မုာ်တၢ်ခုၣ်တၢ်ဘံၣ်တၢ်ဘၢ န့ၣ် တၢ်ဘံၣ်တၢ်ဘၢတၢ်မုာ်တၢ်ခုၣ်သ့ၣ်တဖၣ်န့ၣ် တူၢ်လိာ်အဝဲသ့ၣ်စးထီၣ်ဝဲဖဲ 2005 ဒီးလီၤတုၤလၢအခဲခဲအံၤဒၣ်လဲာ်ဒီးဆူညါန့ၣ် အဝဲသ့ၣ်ဟးထီၣ်ဘၣ်ဝဲဒၣ်တဂၤလၢအကျိၤဒၣ်ဝဲ တဂၤလၢအကျဲဒၣ်ဝဲ တဂၤလၢအဆၢကတီၢ်ဒၣ်ဝဲ ဒီးတၢ်စိာ်အဝဲသ့ၣ်လၢသိလ့ၣ်ဖးဒိၣ်ဒီးကဘီယူၤဖးဒိၣ်လၢအမ့ၢ်တၢ်သီၣ်ဖးဒိၣ်သ့ၣ်တဖၣ် ဒီးပာ်လီၤအီၤလၢကီၢ်လၢအအိၣ်ဒီးတၢ်ဘံၣ်တၢ်ဘၢ လၢအတူၢ်လိာ်အီၤသ့ၣ်တဖၣ်အပူၤလၢဟီၣ်ခိၣ်ချၢဒီတဘ့ၣ်ညါ, ဒီးတုၤမ့ၢ်လၢအဝဲသ့ၣ်တုၤလီၤလံလၢထံမုၢ်ကီၢ်ပၢၤလံန့ၣ် အဝဲသ့ၣ်ဟးဃုထံၣ်လိာ်က့ၤအသးသူၣ်ထီၣ်က့ၤကဒီး အဝဲသ့ၣ်အတၢ်ကရၢကရိလၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤခဲလၢာ် ပထံၣ်ဘၣ်လၢအပာ်ထီၣ်သကိးဝဲဒၣ်လၢ YouTube အပူၤ ယထံၣ်ဘၣ်တၢ်တခါအံၤအဃိန့ၣ်ဒီး ယနီၣ်ထီၣ်က့ၤသူမှဲကျိအထါတၢ်စံးပာ်ဒီး ယထိၣ်သတြီၤကွၢ်က့ၤဒီး သုးခိၣ်သဲးဖီ သူမှဲကျိအတၢ်စံးပာ်အံၤ လၢထီၣ်ပှဲၤထီၣ်ဒီးစံးဝဲမုၢ်တနၤလၢပဟးထီၣ်န့ၣ် ပကဟးထီၣ်ဒ်သိးပံၣ်ဖိဘျါဖိအသိးဒီး ဒ်နါကိၣ်လံယူၤလၢမူဒီးအသိးလီၤ. ပှၤအါဂၤက့ၤဟးကဒါက့ၤတုၤလၢအတၢ်အိၣ်တၢ်ဆိးအလီၢ်, က့ၤတုၤကဒါက့ၤဝဲလၢအတၢ်အိၣ်တၢ်ဆိးအလီၢ်န့ၣ် အဝဲန့ၣ်မ့ၢ်ဝဲဘျါဖိအသကဲးပဝး ဘျါဖိခွံသကဲးပဝး, ဒီးပှၤအါဂၤပာ်ဖှိၣ်ထီၣ်လီၤက့ၤအသးဒီးသူၣ်ထီၣ်က့ၤအတၢ်ကရၢကရိ န့ၣ်န့ၣ် အဝဲန့ၣ်ဃုက့ၤလိာ်သးဒီးသူၣ်ထီၣ်က့ၤအတၢ်ကရၢကရိန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲပံၣ်ဖိအသကဲးပဝး ဒီးအဝဲသ့ၣ်ဒိးကဘီယူၤ ဒီးဖဲအဝဲသ့ၣ်ဒိးကဘီယူၤလၢမုၢ်နၤအဆၢကတီၢ် နမ့ၢ်ကွၢ်ထီၣ်ဒီးနကထံၣ်ဘၣ်ကဘီယူၤလၢ ယူၤလၢမူဒီန့ၣ် ကပီၤမျဲၢ်မျဲၢ်အလွဲၢ်လါကအိၣ်ဝဲ အဝဲန့ၣ်နါကိၣ်လံအသကဲးပဝးန့ၣ်လီၤ. ဒီးဒ့ၣ်ဘုညၣ်ပဲာ် မ့ၢ်ထံကီၢ်ဒီးပှၤကလုာ်လၢအအိၣ်ဒီးတၢ်ဘံၣ်တၢ်ဘၢ တၢ်အဲၣ်တၢ်ကွံ တၢ်သးကညီၤ တၢ်ဒိသူၣ်ဒိသး တ တမၤနၢၤပှၤဂၤဒီးတၢ်စံးကဝဲၤလၢအလီၢ်တအိၣ်ဘၣ်တဖၣ်န့ၣ် အကျါဘၣ်န့ၣ်လီၤ. ဆူတၢ်ဘိးဘၣ်သ့ၣ်ညါ ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, ခါလၢကဟဲပကရၤလီၤဒုးနၢ်ဟူပှၤဒိကနၣ်တၢ်ဖိလၢ တၢ်ဒုးသူစီလီၤလဲက့ၤတၢ်ဖးသူမဲကျိအထါစံးပာ်အခီပညီသ့ၣ်တဖၣ် မ့ၢ်အဂ့ၢ်ဒ်လဲၣ်န့ၣ်, ဖဲပှၤမၤတၢ်ကစီၣ်ဖိသ့ၣ်တဖၣ်ထုးထီၣ်ရၤလီၤတၢ်ကစီၣ်ဝံၤဝဲဒၣ်အလီၢ်ခံန့ၣ် တၢ်သံကွၢ်မ့ၢ်အိၣ်ထီၣ်ဒီး အဝဲသ့ၣ်ဘၣ်ဒုးသူစီလီၤလဲက့ၤဝဲဒၣ်တၢ်ကစီၣ် ဒ်တၢ်သံကွၢ်အိၣ်ထီၣ်ဝဲအသိးအဖီခိၣ်န့ၣ် လၢပယီၤကျိာ်န့ၣ် ကိးဝဲဒၣ်လၢ သတင်းစာရှင်းလင်းပွဲ လၢပဝဲဒၣ်ကညီအကျိာ်န့ၣ် ဒုးသူစီလီၤလဲက့ၤတၢ်ဖးတၢ်စံးပာ်အခီပညီသ့ၣ်တဖၣ် လၢပှၤကိးဂၤဒဲးနာ်ကပၢၢ်ဒီးဆၢတဲာ်ဝဲတၢ်အဆၢ တၢ်ဘၣ်ဒီးတၢ်ကမၣ်ကသံဝဲဒၣ်အဂီၢ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်မုာ်ထီဘိတက့ၢ်. သ့ၣ်ခိၣ်သဲးဖီသူမဲကျိအထါ အတၢ်စံးပာ်လၢကညီဒီကလုာ်စၢဖှိၣ်ကရၢအသုးမုၢ်သံၣ်ဘိအဂီၢ်န့ၣ် ကတၢၢ်လံ. တၢ်ဘျုးဒိၣ်မးလီၤ.